ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဟဲက့ၤကဒီးဖဲအံၤ အဲၣ်ဒိးကတိၤသကိးတၢ် ဒီး တံၤဖိသကိးဖိခိၣ်နၢ်မိၢ်ပၢ်သရၣ်သမါ လီၤဆီဒၣ်တၢ် ပှၤလၢအအိၣ်လၢကီၢ် USA သ့ၣ်တဖၣ်န့ၣ်လီၤ. တၢ်ဘၣ်တမုာ်အီၤ ခိၣ်သးဃံဆါသံဆါသံ တၢ်ဆၢကတီၢ်ခဲအံၤဆီတလဲ ခီဖျိပတၢ်ကိၢ်န့ၣ်ဒီး တၢ်ကိၢ်ခါဆၢကတီၢ်လဲၤပူၤကွံာ် ဟဲတုၤဃီၤဒီးတၢ်ကိၢ်ဆၢကတီၢ်သ့ၣ်လၢလီၤဆီကတီၢ် အဃိန့ၣ်ဒီး ပှၤဘၣ်ဆူးဘၣ်ဆါ ပှၤဘၣ်တမုာ်အါမး အဃိဒီးမိၢ်ပၢ်တံၤဖိသကိးဖိသရၣ်သမါ ပှၤကတဲာ်ကတီၤသကိးတၢ်အိၣ်ဆူၣ်အိၣ်ချ့ကိးနီၢ်ဂၤဒဲးန့ၣ် မ့ၢ်ပအဲၣ်ဒိးတဲယါန့ၣ်လီၤ. ဒီးတဟါညါအံၤဒီး ယဟဲက့ၤဖဲအံၤဒီး ယအဲၣ်ဒိးတဲဝဲဒၣ်ဘၣ်ဃးဝဲဒၣ်ဒီး တၢ်ဃုထၢထီၣ်ကီၢ်ခိၣ်ကီၢ်နၢ်န့ၣ်လီၤ. ပှၤအါဂၤ သံကွၢ်ဝဲဘၣ် vote လၢမတၤလဲၣ်. ယၤန့ၣ်ဒီး ယက vote မတၤလဲၣ်ဒီး ယတတဲပၠးန့ၢ်သုဘၣ်. နာ်က့ဒီး သုကနၣ်လၢယတဲတၢ်အဖီခိၣ်ဒီး သုသ့ၣ်ညါလီၤ ယ vote ဝဲဒၣ်မတၤလဲၣ်. ဝံၤဘျီန့ၣ်ဒီး သုဝဲဒၣ် သုကဲဝဲဒၣ်ပှၤကညီဖိ ဒီးပှၤကညီဖိ အဃိန့ၣ်ဒီး သုကဘၣ် vote မတၤလဲၣ်န့ၣ်ဒီး ယဆိကမိၣ်လၢကြၢးလၢသုသ့ၣ်ညါန့ၣ်လီၤ. အဃိန့ၣ်ဒီး လၢပကဲပှၤကညီဖိတကးဘၣ် ပအိၣ်ဒီးပတၢ်စူၢ်တၢ်နာ်ဒၣ်ဝဲ, ပပှၤကညီဖိတၢ်စူၢ်တၢ်နာ်ဂၤမံၤဂၤမံၤ, နာ်က့ ယဆိကမိၣ်ပှၤကညီဖိအတၢ်စူၢ်တၢ်နာ်အါတက့ၢ် မ့ၢ်တၢ်စူၢ်တၢ်နာ်လၢ ပတကဲဝဲဒၣ် no religion န့ၣ်ဒီး အါတက့ၢ်တအိၣ်ဘၣ်. ပဝဲပှၤကညီကိးဂၤဒဲး ပနာ်တၢ်ဂၤတမံၤဂၤမံၤလီၤ. နာ်သ့ၣ်ကိၢ်စၢၢ်ဝီၤကိၢ်စၢၢ် နာ်ကစၢ် နာ်ကုၢ် နာ်ပှၤ နာ်ထံကစၢ် ကလိကစၢ် နာ်ယွၤ အိၣ်လီၤ. တခါဂ့ၤတခါဂ့ၤန့ၣ် ပတနာ်နီတမံၤ တဒ်သိးဒီးပှၤတဖုဃီလၢပအိၣ်လၢကီၢ်ဒဲး no religion တၢ်ဘူၣ်တၢ်ဘါတအိၣ်ဘၣ် တမ့ၢ်ဘၣ်. ပပှၤကညီ ဒ်ပမ့ၢ်ပှၤနာ်တၢ်တဖုအသိးအဃိန့ၣ် တဟါညါအံၤဒီး ယအဲၣ်ဒိးတဲဝဲဒၣ်ဘၣ်ဃးဝဲဒၣ်ဒီး တၢ်ဃုထၢထီၣ်လၢ ပှၤကညီခံဂၤ ဒီး party ခံ party လၢ အိၣ်ဒၣ်လၢကီၢ် USA အပူၤန့ၣ်လီၤ. အဃိန့ၣ်ဒီး တချုးလၢပလဲၤသကိးလၢတၢ်တဲသကိးဝဲဒၣ် party ခံ party အဂ့ၢ်မ့ၢ်ဂ့ၤ, ကီၢ်ခိၣ်ခံဂၤလၢအကဒိးဃုထၢထီၣ်အသးလၢကကဲထီၣ်ကီၢ်ခိၣ်မ့ၢ်ဂ့ၤ ဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်သုကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တချုးလၢပတဲတၢ်ဂ့ၢ်ဝဲန့ၣ်ဒီး ပအဲၣ်ဒိးတဲန့ၢ်ဘၣ်န့ၣ်လီၤ. ဘၣ်မနုၤလဲၣ် ပကဲဟံၣ်ဖိဃီဖိတဒူၣ်ဃီ, မ့တမ့ၢ်ဟီန့ၣ် ပလဲၤလၢသရိာ်တဖျၢၣ်ဃီ, မ့တမ့ၢ်ဟီန့ၣ် ပကဲပှၤခရံာ်ဖိဒ်သိးသိး, မ့တမ့ၢ်ပကဲပှၤဘါသီခါဒ်သိးသိး, မ့တမ့ၢ်ဟီပကဲဝဲဒၣ်ပှၤဘါတၢ်တမံၤဂ့ၤဒ်သိးသိး, နာ်က့ဒီးဘၣ်မနုၤလၢပတဃုထၢပှၤခံဂၤအံၤ ဒ်သိးသိးဘၣ်လဲၣ်. အဒိသီခါခဲလၢာ်တဃုထၢဒၣ်ပှၤဒ်သိးဘၣ်, ပှၤခရံာ်ဖိခဲလၢာ်တဃုထၢဒၣ်ပှၤတဂၤဘၣ်လဲၣ်. ပှၤခရံာ်ဖိထီၣ်သရိာ်ဘါယွၤတဖျၢၣ်ဃီ ဘၣ်မနုၤအတဃုထၢဝဲဒၣ် အတၢ်အိၣ်ဖှိၣ်သရၣ်ဃုထၢတမံၤ ပျဲၢ်ဃုထၢတမံၤလဲၣ်. အဝဲန့ၣ်တၢ်သံကွၢ်အိၣ်ထီၣ် လၢပဝဲ ပှၤကညီဖိသ့ၣ်တဖၣ် ယအဲၣ်ဒိးကတိၤပှၤကညီဖိသ့ၣ်တဖၣ် အခီပညီ ပမ့ၢ်လဲၤလၢသရိာ်တဖျၢၣ်ဃီ ပနာ်ဝဲဒၣ်ပကသရၣ်ဒိၣ်ဝဲန့ၣ် စံၣ်တဲၤတဲလီၤ ပကနာ်ဝဲဒၣ်ဘၣ်ပသးအဃိ ပဃုထၢလၢအကဲပသရၣ်ဒိၣ်န့ၣ်လီၤ. မ့ၢ်ဧါ, ပနာ်လၢအဝဲကတိၤတၢ်ယွၤကလုၢ်ကထါဝဲဒၣ်ဒီး ကြၢးဒီးပတၢ်စူၢ်တၢ်နာ်အဃိ ပဃုထၢဒီးတမ့ၢ်လၢ ယမိၢ် အကဲယမိၢ်အသရၣ်ဒိၣ်အဃိ ယပိာ်ထွဲအခံတမ့ၢ်ဘၣ်. အကဲယဖုအသရၣ်ဒိၣ်အဃိဒီး ယကဲလၢလံၤတဂၤ ယဘၣ်ကဲထီၣ်ဂ့ၤ တၢ်အိၣ်ဖှိၣ်ဖိတမ့ၢ်ဘၣ်. ပဃုကွၢ်တၢ်အိၣ်ဖှိၣ်သရၣ်လၢပနီၢ်ကစၢ်, ပဃုထံၣ်ဝဲသရၣ်ဒိၣ်လၢပနီၢ်ကစၢ်ဒၣ်ဝဲ. အဃိဒီးပလဲၤတၢ်အိၣ်ဖှိၣ်တဖျၢၣ်ဃီဒီး ပသရၣ်ဒိၣ် vote ဝဲဒၣ် လၢန့ၣ်တဂၤဝဲ ပ vote လၢတဂၤ, ခီဖျိပတၢ်နာ်လဲၤလီၤဆီလိာ်က့ၤအသးကးထီၣ်ဖဲလီၤ. ကဲတၢ်သံကွၢ်န့ၣ်အိၣ်ထီၣ်ဒ်န့ၣ်အဃိန့ၣ်ဒီး တဟါညါအံၤ အဲၣ်ဒိးကတိၤဒီး ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိ ဒ်သိးယတဲဒၣ် တနီၤနီၤကဘိဒၣ်လၢ က vote ဝဲဒၣ်လၢ Republican, တနီၤနီၤက vote ဝဲဒၣ်လၢ Democratic Party န့ၣ်လီၤ. ကဲ, တမံၤဂ့ၤတမံၤဂ့ၤန့ၣ်ဒီး ခဲပကဟဲက့ၤဆူတၢ်ဂ့ၢ်, တၢ်ဂ့ၢ်ဒုးဒီဒူၣ်ဒီထၢ, ပမ့ၢ်တဲအတကွီၣ်ခဲလၢာ်ဒီး ပတဲအီၤတလၢာ်ဘၣ်. နာ်က့ဒီး ယကတဲအီၤတၢ်ဂ့ၢ်တၢ်ကျိၤကအိၣ်သၢခါလွံၢ်ခါလၢဘၣ်ဃးဝဲဒၣ်ဒီး main issue နီၤ, တၢ်ဂ့ၢ်ကီအမိၢ်ပှၢ်သ့ၣ်တဖၣ်လၢအဝဲသ့ၣ်ကတိၤတၢ် လၢ campaign ကီၢ်အမဲရကၤတၢ်ဂ့ၢ်ကီ ဒီးပကတဲသကိးအီၤ အဃိန့ၣ်ဒီး သုဝဲသ့ၣ်တဖၣ် သုမ့ၢ်ပှၤနာ်တၢ်ဖိတဂၤအသိး, သုမ့ၢ်ပှၤကညီတဂၤအသိး သုက vote မတၤလဲၣ်ဒီး ပတတဲလၢ vote ပှၤဝဲန့ၣ်ပှၤဝဲန့ၣ်ဘၣ်. နာ်က့ဒီး ပကဟ့ၣ်သုတၢ်သ့ၣ်ညါနၢ်ပၢၢ်တစဲးဖိတမှဲးဖိ လၢခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်, ဒ်သိးလၢပကဆၢတဲာ်သကိး ဒီးပက vote သကိးကီၢ်ခိၣ် အဂ့ၤကတၢၢ် လၢဘျီဝဲန့ၣ်လီၤ. ကဲ ပှၤတနီၤနီၤကတဲဝဲဒၣ် Democratic ဒီးကဲဝဲမုၣ်ကီၤလံၢ်, တနီၤနီၤဟီန့ၣ်ကဲဝဲဒၣ် မ့မ့ၢ် Republican န့ၣ်ကဲမုၣ်ကီၤလံၢ်ကအိၣ် ဘၣ်မနုၤဒီးတၢ် racism မ့ၢ်ဂ့ၤ, မ့မ့ၢ်လၢ Republican ဟ့ၣ်ပှၤတၢ်ခွဲးတၢ်ယာ် okay. ခဲခဲဟီန့ၣ်န့ၣ် ပှၤကတဲဝဲဒၣ် Kamala Harris န့ၣ် တကျၢၤဘၣ်, Harris န့ၣ် တကျၢၤလၢၤဘၣ်, အဝဲဒၣ် Donald Trump န့ၣ် racist မ့ၢ်ပှၤ criminal ကစၢ် ပှၤကတဲအါမံၤအါမံၤန့ၣ်လီၤ. တၢ်လၢပ vote ဝဲဒၣ် ထံကီၢ်ခိၣ်နၢ်ပဒိၣ်ဝဲန့ၣ် ပတမ့ၢ်ပ vote ဝဲဒၣ်ပှၤကညီဘၣ်, တမ့ၢ်ပ vote ဝဲဒၣ် Donald, ပကဲ Donald Trump အဃိ vote တမ့ၢ်, ပကဲဝဲဒၣ် Kamala Harris အဃိ ပ vote ဝဲဒၣ်ပှၤဝဲန့ၣ်တမ့ၢ်ဘၣ်. တၢ်လၢပ vote ဝဲဒၣ် ကီၢ်ခိၣ်လၢကကဲထီၣ်န့ၣ် ပဘၣ်ကွၢ်ဝဲဒၣ် constitution လၢအအိၣ်ပာ်လီၤသးလၢ party သ့ၣ်တဖၣ်ပူၤ, party သ့ၣ်တဖၣ်န့ၣ်န့ၣ် အမၤတၢ်မနုၤလၢပှၤကလုာ်အဂီၢ်, လၢထံကီၢ်အဂီၢ်န့ၣ် အမၤတၢ်မနုၤလဲၣ်. အဃိန့ၣ်ဒီး ပမ့ၢ်ကွၢ်လၢမ့ၢ်လီၤ Democratic Party တမ့ၢ်တၢ်ဂ့ၤအဝါလၢပှဲၤထီၣ်ဘးဘၣ်. ဒ်န့ၣ်အသိးစ့ၢ်ကီးလီၤ Republican Party တမ့ၢ်တၢ်လၢအဂ့ၤအဝါလၢပှဲၤထီၣ်ဘးဘၣ်. Party ခံကပၤလၢာ်အိၣ်ဒီးတၢ်ဂံၢ်ဆံးဘါဆး, party ခံကပၤလၢာ်ကဲဝဲဒၣ်ဟီၣ်ခိၣ်. အဃိန့ၣ်န့ၣ် တဟါညါအံၤန့ၣ်န့ၣ် တၢ်ကစီၣ်လၢအမုာ်ကတၢၢ်ဟီန့ၣ်န့ၣ် ဒ်သိးယတဲကိးလၢပှၤခရံာ်ဖိတနီၤနီၤ လဲၤသရိာ်တဖျၢၣ် ဘါယွၤတဖျၢၣ် အိၣ်ကဲဟံၣ်တဖျၢၣ် vote နၤထံၣ်လၢဂ့ၤ ယၤထံၣ်လၢဂ့ၤ. အဃိန့ၣ်န့ၣ် ခဲခဲန့ၣ် ယအဲၣ်ဒိးဟဲက့ၤတဲဖဲ န vote ဖဲလဲၣ်ဂၤဖဲလဲၣ် တၢ်ကစီၣ်လၢအမုာ်ကတၢၢ်ဟီန့ၣ်ဒီး ကစၢ်ယ့ၣ်ၡူးခရံာ်သံလၢ party, Democratic Party အဂီၢ်, ကစၢ်ယ့ၣ်ၡူးခရံာ်သံလၢ Republican Party အဂီၢ်, ကစၢ်ယ့ၣ်ၡူးခရံာ်သံလၢ Harris အဂီၢ်, ကစၢ်ယ့ၣ်ၡူးခရံာ်သံလၢ Donald Trump အဂီၢ်. အန့ၣ်မ့ၢ်တၢ်ကစီၣ်လၢအမုာ် လၢပဝဲကိးနီၢ်ဂၤဒဲးအဂီၢ်န့ၣ်လီၤ. နာ်က့ဒီးခဲ ပကဲက့ၤကဒါက့ၤလၢတၢ်ဂ့ၢ်တၢ်ကျိၤလၢ party ခံဖုအံၤ အမၤတၢ်ဒ်လဲၣ်န့ၣ်လီၤ. တၢတခါန့ၣ်ဒီး ပကကွၢ်က့ၤဝဲဒၣ်တၢ်လၢအလီၤဆီကတၢၢ်, တၢတထံၣ်န့ၣ် ပကကဲဝဲဒၣ်လၢ social justice issue အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်တၢ်ကီတၢ်ခဲဖးဒိၣ်တခါလၢကီၢ်အမဲရကၤပူၤန့ၣ်လီၤ. အဃိန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ Republican န့ၣ်ဒီး ဒ်သိးပှၤအါဂၤသ့ၣ်ညါတ့ၢ်ဝဲလံ, ဒီးဘၣ်ဃးဝဲဒၣ်လၢဒ်သိး equality opportunity, မ့မ့ၢ် equality ဝဲဒၣ် equality န့ၣ် ပကတဲတ့ၢ်မးဒ်သိး outcome အဒိပက့ၤနၤတၢ်ဒိတခါ, အဒိန့ၣ်န့ၣ် လၢကၠိတဖျၢၣ်အပူၤန့ၣ်န့ၣ် ပက့ၤနၤတၢ်သ့ၣ်ညါလၢအတကွီၢ်ပူၤလီၤ. လၢကၠိတဖျၢၣ်အပူၤန့ၣ် ပှၤကၠိဖိအိၣ်ဝဲဒၣ်အဂၤ 100, ပှၤကၠိဖိန့ၣ်အိၣ်ဒီးအဖျဲးတနီၤ, အဖျဲးတနီၤ, အဃၢတနီၤ, အပိာ်တနီၤ. မ့မ့ၢ်လၢ Republican န့ၣ်န့ၣ် အဲၣ်ဒိးတဲဒၣ်လၢ ပှၤကၠိဖိလၢအဂ့ၤန့ၣ်ဒီး ဖုထီၣ်ကွံာ်, မၤတီၢ်ဒီးဆူညါရုၢ်ရုၢ်, မ့ၢ်ဒီးပှၤသ့ၣ်ပှၤဖျဲးဒီးဘၣ် support ဝဲသ့ၣ်တဖၣ်, ဒီးပှၤကၠိဖိတနီၤလၢအဖျဲးန့ၣ်ဒီး အိၣ်ဒီး background ဂ့ၤလံတဲ အမိၢ်အပၢ်ဂ့ၤအဃိ အပၢ်ကဲသရၣ်သမါအဃိလီၤလၢအဖိန့ၣ်ဒီး အဆံးခီၣ်ဘၣ်ကၠိလၢဖျဲးန့ၣ်အဃိဒီး ပှၤကလၢပဘၣ်ဆှၢထီၣ်ရုၢ်ရုၢ် အဒိပဟ့ၣ်ဒိ, မ့မ့ၢ်လၢ Democratic အဖီန့ၣ်န့ၣ် ပှၤကၠိဖိလၢအတဖျဲးမ့ၢ်ဂ့ၤ လၢအအိၣ်လၢအခိၣ်နူာ်ဃၢန့ၣ်ဒီး ပကဘၣ်သူဝဲဒၣ် ပှၤကၠိဖိဝဲလီၤ, ပကဘၣ်မၤစၢၤန့ၣ်လီၤ, ပကဘၣ်သူဝဲဒၣ်ကျိၣ်စ့ဒ်သိးပှၤကၠိဖိဝဲကဂ့ၤထီၣ်အဂီၢ်န့ၣ်လီၤ. အဝဲန့ၣ်န့ၣ် အဃိဒီးပှၤကၠိဖိ အဲၣ်ဒိးဒီးပှၤကၠိဖိကိးနီၢ်ဂၤဒဲး ကလဲၤထီၣ်ဘၣ်ပတီၢ်တုၤသိးသိး ကန့ၢ်ဘၣ် ကအိၣ်ဘၣ် ကန့ၢ်ဘၣ်တၢ်ဖံးတၢ်မၤဒီး social justice issue ဝဲန့ၣ်န့ၣ် အခီပညီန့ၣ်ဒီး ကျိၣ်စ့လၢတီၤပူၤမ့ၢ်ဂ့ၤ အခီပညီပှၤကၠိဖိပတဲဒိ ပိာ်မုၣ်ပိာ်ခွါဟံးလိာ်သးန့ၣ် ကွၢ်ပိာ်မုၣ်တကိးပိာ်မုၣ်န့ၣ် ပိာ်ခွါတကိးပိာ်ခွါန့ၣ် အဝဲဒၣ်အခီပညီ equality opportunity တၢ်ခွဲးတၢ်ယာ်ဒ်သိးသိးသ့ၣ်တဖၣ်န့ၣ် အဝဲဒၣ်လၢကီၢ်အမဲရကၤမ့ၢ်ဝဲဒၣ်တၢ်ဂ့ၢ်ကီဖးဒိၣ်တခါ. အဃိန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ Republican န့ၣ်ဒီး အဝဲတတူၢ်လိာ်ဝဲဒၣ် တၢ်သ့ၣ်တဖၣ်အံၤဘၣ်. အဲၣ်ဒိးတဲဝဲန့ၣ်န့ၣ် အခီပညီန့ၣ်ဒီး ပဒိၣ်ပပှၢ်တဘၣ်သူလၢာ်ကျိၣ်စ့ အါအါဂီၢ်ဂီၢ်, တဘၣ်သူဝဲဒၣ်ထံဖိကီၢ်ဖိ အကျိၣ်စ့အါဂီၢ်ဂီၢ်လၢတၢ်မၤလၢာ်ဂီၤတၢ်ဆၢကတီၢ်ဒ်သ့ၣ်တဖၣ်ဘၣ်, တၢ်ဂ့ၢ်ကီဒ်သ့ၣ်တဖၣ်ဘၣ်. ပမ့ၢ်တဲလၢတၢ်ကတိၤလၢန့ၣ် နာ်က့တၢ်ဂ့ၢ်ဝဲန့ၣ် ပကဟဲကဒါလၢခဲကဘၣ်ဃးလၢ social justice issue န့ၣ်ဒီး ပဟ့ၣ်သုအဒိယါန့ၣ်တစဲးဖိ, ပအိၣ်ဒီးန့ၣ်သုမ့ၢ်ခီဖျိဒီး Republican အတၢ်ဘၣ်သးဒ်န့ၣ် ခီဖျိ Republican န့ၣ်ဒီး ကဲပှၤလၢအဖျဲးန့ၣ်ဒီး ခီဖျိဒီး အဝဲသ့ၣ်တဖၣ်မ့ၢ်တၢ်န့ၢ်သါဟဲ direct အဃိန့ၣ်ဒီး ပှၤသ့ၣ်တဖၣ်အံၤကဘၣ် ပှၤကဘၣ် ခီၣ်ခိၣ်ခီၣ်နၢ် ကဘၣ်ကဲခိၣ်ကဲနၢ်ဒီး ကဘၣ်ပၢဆှၢရဲၣ်ကျဲၤဒီး ပမ့ၢ်တဲတၢ်ကတိၤယိယိန့ၣ် ဒီးမ့မ့ၢ်လၢ ပှၤလၢအညၣ်ကျါန့ၣ်ဒီးအိၣ်တ့ၢ်လီၤ. ပမ့ၢ်တဲတၢ်ကတိၤလၢ မုၢ်ဆ့ၣ်မုၢ်ဂီၤန့ၣ် တၢ်နတဲကျဲးစၢး နခိၣ်နူာ်တဂ့ၤဘၣ်အဃိ နလူၤပှၤခံတချုးဘၣ် နတလိၣ်မၤလၢာ်ဂီၤတၢ်ဆၢကတီၢ်အါအါဘၣ်. ဒီးပှၤလၢအဖျဲးသ့ၣ်တဖၣ် ပမ့ၢ်တဲတၢ်ကတိၤန့ၣ် ဟ့ၣ်သုတၢ်ဒိလီၤနီၤ. မ့မ့ၢ်လၢပှၤ Democratic န့ၣ် အ party န့ၣ်န့ၣ် ပကဘၣ်ဆီၣ်ထွဲ ပကဘၣ်လဲၤကယီကယီ ပဘၣ် ပှၤတဂၤ ပကဘၣ်တခူထီၣ်ဟ့ၣ်ထီၣ် အဝဲန့ၣ် ဘၣ်ဃးဝဲဒၣ်ဒီး တၢ်အိၣ်သးတခါလၢအကဲဝဲဒၣ်တၢ်ဆိကမိၣ်ပာ်ဒ့ၣ်ပာ်ကမၣ်အါဒိၣ်မး ဘၣ်ဃးလၢ social justice issue န့ၣ် လၢကီၢ်အမဲရကၤဝဲအံၤ အဝဲန့ၣ်ပအဲၣ်ဒိးဒုးသ့ၣ်ညါက့ၤ ထံဖိကီၢ်ဖိကမျၢၢ်ပှၤကညီဖိသ့ၣ်တဖၣ် တၢ်ဂ့ၢ်ကီတခါဒီးသုဆိကမိၣ်စါကွၢ် သုဆိကမိၣ်တၢ်အိၣ်သးတကွီၢ်ဝဲအံၤ ဒီးတၢ်ပာ်သးသ့ၣ်တဖၣ်န့ၣ် အဘၣ်ဒ်လဲၣ်ကမၣ်ဒ်လဲၣ် အဝဲန့ၣ်သုအိၣ်လၢသုတၢ်ဆိကမိၣ်ပူၤ ပှၤကိးနီၢ်ဂၤဒဲးတဖျဲးဒ်သိးသိးဘၣ်. နာ်က့ဒီးလၢပှၤဖျဲးသ့ၣ်တဖၣ်ဒီး ဘၣ်မၤလီၤကတြူၢ်ဝဲအသးဒီး ဘၣ်လဲၤတၢ်ကုရုကုရုဒီးပှၤဖျဲးန့ၣ် တၢ်ကီတၢ်ခဲအိၣ်ဒ်လဲၣ်. ဒီးပမ့ၢ်ပှၤဖျဲးမ့ၢ်လဲၤရုၢ်ပှၤတဖျဲးကျါန့ၣ် အိၣ်တ့ၢ်ရုၢ်ရုၢ်ဒီး တၢ်ဆီၣ်ထွဲမၤစၢၤမ့ၢ်တထီၣ်ဘးဘၣ်န့ၣ်ဒီး ကဲတၢ်ကီတၢ်ခဲကအိၣ်ဒ်လဲၣ်. ဘၣ်ဆၣ်ဒီးပှၤလၢဖျဲးသ့ၣ်တဖၣ်မ့ၢ်ထီၣ်ကၠိဒီး မ့ၢ်ဟဲက့ၤဆီၣ်ထွဲမၤစၢၤက့ၤပှၤကုရုကုရုန့ၣ် တၢ်ကီတၢ်ခဲကအိၣ်ဒ်လဲၣ် တအိၣ်ဒ်လဲၣ်. အဝဲန့ၣ် ပဟ့ၣ်သုတၢ်ဒိတခါ လၢသုဝဲဒၣ်သ့ၣ်တဖၣ် သုကဒိကနၣ်ဒီးဆိကမိၣ်သကိးတၢ်အိၣ်သးဝဲအံၤန့ၣ်တက့ၢ်. ခံခါတခါ, တၢ်ဂ့ၢ်မိၢ်ပှၢ်တၢ်ဂ့ၢ်ကီခံခါတခါလၢပကွဲးဒၣ်လၢ healthy care ဘၣ်ဃးလၢတၢ်အိၣ်ဆူၣ်အိၣ်ချ့ဝဲၤကျိၤန့ၣ်လီၤ. မ့ၢ်တၢ်ကီတၢ်ခဲဖးဒိၣ်လၢ ကီၢ်အမဲရကၤဖးတခံဖးဒံးန့ၣ်လီၤ. မ့မ့ၢ်လၢ Republican န့ၣ်န့ၣ် အဲၣ်ဒိးဝဲဒၣ်လၢ ပဒိၣ်ပပှၢ်န့ၣ် တဘၣ်သူဝဲဒၣ်ကျိၣ်စ့အါအါဂီၢ်ဂီၢ်လၢ ကဘၣ်သူဝဲဒၣ်ထံဖိကီၢ်ဖိ အစ့မ့ၢ်ပဒိၣ်ပပှၢ် ကျိၣ်စ့လၢ tax လၢတၢ်ကဟ့ၣ်ဝဲဒၣ်ပဒိၣ်ပပှၢ် တၢ်တဘၣ်သူအါအါဂီၢ်ဂီၢ်လၢ တၢ်အိၣ်ဆူၣ်အိၣ်ချ့ဘၣ်. ပမ့ၢ်တဲလၢတၢ်ကတိၤလၢာ်န့ၣ် ဘၣ်မနုၤလဲၣ်န့ၣ်ဒီး မ့မ့ၢ်လၢ Republican န့ၣ် အဲၣ်ဒိးဝဲဒ်န့ၣ်, အဃိဒီး Republican န့ၣ် အဲၣ်ဒိးဝဲလၢ ပကဘၣ်ဒုးအိၣ်ထီၣ်တၢ်မၤအါအါဂီၢ်ဂီၢ် ပဝဲထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်န့ၣ် ပတဘၣ်ဒိးသန့ၤထီၣ်သးလၢပဒိၣ်အကျိၣ်အစ့အါအါဂီၢ်ဂီၢ်ဘၣ်. ပကဘၣ်ဒုးအိၣ်ထီၣ် မ့ၢ်ပဒိၣ်န့ၣ် ကဘၣ်ဒုးအိၣ်ထီၣ်တၢ်မၤအါအါဂီၢ်ဂီၢ်ဒီး ပှၤဟံၣ်ဖိဃီဖိန့ၣ် ပှၤမၤတၢ်မသ့န့ၣ် ကဘၣ်မၤတၢ်ခဲလၢာ်ခဲဆ့, ဒီးတၢ်အိၣ်ဆူၣ်အိၣ်ချ့န့ၣ်န့ၣ် insurance, Medicaid, Medicare, Medical ပှၤမျိုးမျိုး သ့ၣ်တဖၣ်န့ၣ် ကဘၣ်ပှ့ၤဝဲဒၣ်တၢ်မၤလီၢ် ခဲအံၤန့ၣ် ပှ့ၤလၢတၢ်မၤလီၢ်န့ၣ် အပှ့ၤဒိၣ်တ cover ဘၣ်. နာ်က့ဒီး Republican အတၢ်တိာ်ဃီန့ၣ်န့ၣ် တၢ်မၤ company မ့ၢ်အါထီၣ်ပှၤမၤတၢ်ဖိမးန့ၣ် လၢတၢ်မၤလီၢ်န့ၣ်န့ၣ် company သ့ၣ်တဖၣ်ကဘၣ် cover ဝဲဒၣ် တၢ်မၤ ပှၤမၤတၢ်ဖိပှၤပှ့ၤ insurance ဖိသ့ၣ်တဖၣ်, ဒီးလၢတၢ်မၤမ့ၢ်အါလံန့ၣ် ပှၤပှ့ၤမ့ၢ်အါလံန့ၣ် အပှ့ၤန့ၣ်ကလီၤတဒ်သိးလၢခဲခဲအံၤဘၣ်. ခဲခဲအံၤန့ၣ် company သ့ၣ်တဖၣ်ဘၣ်ဆါဝဲဒၣ် insurance အပှ့ၤဒိၣ်ဒိၣ်မး ခီဖျိလၢထံဖိကီၢ်ဖိအါဂၤသန့ၤထီၣ်အသးလၢပဒိၣ်အတၢ် အကျိၣ်အစ့သ့ၣ်တဖၣ်န့ၣ် ပဒိၣ်န့ၣ်မၤဝဲဒၣ်လၢာ်ဂီၤဝဲဒၣ်အကျိၣ်အစ့ ထုးထီၣ်ဝဲအကျိၣ်အစ့အါဂီၢ်ဂီၢ် လၢဆီၣ်ထွဲဒၣ်ပှၤသ့ၣ်တဖၣ်အံၤ ဒီးတၢ်အိၣ်ဆူၣ်အိၣ်ချ့အဝဲၤကျိၤခဲလၢာ်ဒၣ်လဲာ်တမ့ၢ်ဘၣ်. ဘၣ်တၢ်သူအီၤကလံၤကပာ်အိၣ်ဒီဒူၣ် ဒ်သိးလၢတၢ်မၤလီၤတဲာ်ဖိမ့ၢ်ဂ့ၤ တၢ်ကျါဒ်ပကဟဲထီၣ်ခဲအံၤတပတီၢ်ဒီး အကဲဝဲဒၣ်တၢ်အိၣ်ဆူၣ်အိၣ်ချ့အဝဲၤကျိၤ တၢ်ဂ့ၢ်ကီတခါအံၤ, အဃိန့ၣ်န့ၣ် ပအဲၣ်ဒိးလၢခီပညီန့ၣ်ဒီး Republican န့ၣ် တအဲၣ်ဒိးဝဲဒၣ်လၢပှၤကသူဝဲဒၣ်ကျိၣ်စ့အါအါဂီၢ်ဂီၢ်, ပဒိၣ်အကျိၣ်စ့အါအါဂီၢ်ဂီၢ်လၢ ထံဖိကီၢ်ဖိအကျိၣ်စ့အါအါဂီၢ်လၢတၢ်ကသူဝဲဒၣ်တၢ်အိၣ်ဆူၣ်အိၣ်ချ့အဝဲၤကျိၤဝဲအံၤဘၣ်. မ့မ့ၢ်ပှၤကိးနီၢ်ဂၤဒဲး ခဲခဲဒီးကီၢ်အမဲရကၤပှၤအီၣ်ဝဲဒၣ်တၢ်အိၣ်ဆူၣ်အိၣ်ချ့ တၢ်ဝဲအါအါဂီၢ်ဂီၢ်, အဃိန့ၣ်ဒီး မ့ၢ်ကဲထီၣ်တၢ်ကီတၢ်ခဲ issue ကဲထီၣ်တၢ်ဂ့ၢ်ကီဖးဒိၣ်တခါလၢကီၢ်အမဲရကၤပူၤ, စ့န့ၣ်ဟးထီၣ်ပှဲၤ million ပှဲၤ million ဘၣ်ဃးလၢတၢ်အိၣ်ဆူၣ်အိၣ်ချ့ဝဲၤကျိၤန့ၣ်, အဃိန့ၣ်ဒီး အဝဲ Republican န့ၣ် တဲဝဲဒ်န့ၣ်, ဒီး ပအဲၣ်ဒိးတဲလၢ ပအဲၣ်ဒိးတဲလၢ မ့မ့ၢ်လၢ Democrat အဝဲန့ၣ်န့ၣ် ပကဘၣ်ဆီၣ်ထွဲဒၣ်တၢ်ဆူးတၢ်ဆါပှၤသူၣ်က့သးပှၢ်မ့ၢ်ဂ့ၤ, ပှၤသူၣ်က့သးပှၢ်လၢ ခီဖျိဒီးပှၤလၢအိၣ်တဆူၣ်တချ့မ့ၢ်ဂ့ၤ, ပှၤလၢတၢ်ဖံးတအိၣ်တၢ်မၤတအိၣ်မ့ၢ်ဂ့ၤ, ပဘၣ်ဆီၣ်ထွဲခဲလၢာ်ခဲဆ့လီၤ. မ့ၢ်တၢ်အိၣ်ဆူၣ်အိၣ်ချ့မ့ၢ်တၢ်လၢအရ့ဒိၣ်န့ၣ်လီၤ. အဝဲအံၤမ့ၢ်တၢ်လၢပကြၢးဆိကမိၣ်စ့ၢ်ကီးန့ၣ်လီၤ. ဒ်သိးပှၤကညီဖိလၢဟဲလၢ အတကျိၤတကျါသ့ၣ်တဖၣ်န့ၣ်ဒ်မ့ၢ် တၢ်ဖံးတၢ်မၤတအိၣ်ဘၣ် လဲၤမၤတၢ်မၤတသ့ဘၣ် မၤတၢ်မၤတန့ၢ်ဘၣ်ဒီး တၢ်ဆါဟံၣ်မ့ၢ်တအိၣ်ဘၣ်န့ၣ်န့ၣ် တၢ်ကီတၢ်ခဲဒ်လဲၣ် မ့ၢ်မၤတကဲသ့ၣ်တဖၣ်န့ၣ်, မုၢ်ကၢၢ်ဟီန့ၣ် လဲၤန့ၣ်ကျါဟီန့ၣ်န့ၣ် ဟံၣ်တဖျၢၣ်ပှၤမ့ၢ်မၤတၢ်တဂၤခံဂၤန့ၣ်ဒီး ခီဖျိဒီး cover လိာ်သးန့ၣ်လီၤ. ပှ့ၤတၢ်ဆါဟံၣ်ပှ့ၤဖဲန့ၣ်ဘျီန့ၣ်ဒီး family ဘျီန့ၣ်ဒီး cover ခဲလၢာ်ခဲဆ့ဒီး ကမ့ၢ်တပီၢ်ခံပီၢ်အဒိန့ၣ်န့ၣ်, အဝဲန့ၣ်ဒီး အဝဲကဲထီၣ်သးဒ်န့ၣ်န့ၣ်, မ့မ့ၢ်လၢ ဘျီန့ၣ်တၢ်မၤန့ၣ်အါ ပှၤမၤတၢ်မၤအါအဃိဒီး company insurance န့ၣ် အပှ့ၤကလီၤ, ဒီးပှၤကိးဂၤန့ၣ်ဒီး ပှ့ၤဝဲဒၣ် insurance ကန့ၢ်လၢတၢ်မၤလီၢ်, မ့မ့ၢ်ခဲဒ်ပှၤပှ့ၤလၢတၢ်မၤလီၢ်ကိးဂၤဒဲးတန့ၢ်ဘၣ် ခီဖျိလၢပှၤသူဝဲဒၣ်ပဒိၣ်အီၣ်ကလီဝဲဒၣ် ကျိၣ်စ့အါဂီၢ်ဂီၢ်လၢဟဲခီဖျိပဒိၣ်ဝဲအဃိန့ၣ်န့ၣ်, အဝဲမ့ၢ်ဒၣ်တၢ်ဂ့ၢ်ကီဖးဒိၣ်တခါ, အဒိန့ၣ်ဒီး ပကဆိကမိၣ်သကိး, ပတၢ်မၤလီၢ် ပမ့ၢ်န့ၢ် insurance မ့ၢ် cover န့ၣ် တၢ်ဂ့ၢ်ကီကအိၣ်ဒ်လဲၣ်. ဒီးလၢတဖုအံၤန့ၣ်န့ၣ် ခဲပန့ၢ်ဘၣ် ပန့ၢ်ဘၣ်ကလီပဒိၣ်လီၤနာ်က့ဒီး ပှၤလၢအမၤတၢ်ကျါန့ၣ်မၤတပှၢ် ခီဖျိဒီး တၢ်ခဲလၢာ်ခဲဆ့ တၢ်ဖံးတၢ်မၤမ့ၢ်လီၤစှၤ လၢပန့ၢ်ကလီန့ၣ်လီၤစှၤ ဒီးတၢ်ဘၣ်ဂ့ၢ်အိၣ်တၢ်ကီတၢ်ခဲကအိၣ်ဒ်လဲၣ်. န့ၣ်ပကဆိကမိၣ်သကိးတခါ, အဝဲန့ၣ်မ့ၢ်တၢ်လၢယပာ်ဖျါထီၣ်သုလီၤ. ပတတဲလၢဂ့ၤခဲလၢာ်အၢခဲလၢာ်တမ့ၢ်ဘၣ်, အဂ့ၤဒ်လဲၣ်အၢဒ်လဲၣ် အဝဲန့ၣ်သုနီၢ်ကစၢ်သုကဆိကမိၣ်ဒၣ်ဝဲ, ပတၢ်အိၣ်မူပအဲၣ်ဒိးထံၣ်ဒ်လဲၣ်, တၢ်လဲၤထီၣ်လဲၤထီ, အဝဲန့ၣ်မ့ၢ်ပအဲၣ်ဒိးကတိၤသကိးတၢ်ဒီး ပတံၤဖိသကိးဖိ ခိၣ်နၢ်မိၢ်ပၢ်သရၣ်သမါ လၢ ဘၣ်ဃးဒၣ်ဒီး insurance, healthy care, insurance တၢ်ဂ့ၢ်ကီဝဲန့ၣ်လီၤ. တကပၤန့ၣ် တၢ်မၤအိၣ်တဂ့ၤ တအိၣ်မ့ၢ်ဂ့ၤ ကြၢးလၢပှၤန့ၢ်ဘၣ်ခဲလၢာ်လီၤ. လ့ၣ်တကပၤန့ၣ်န့ၣ် ပှၤလၢအတၢ်မၤတအိၣ်ဘၣ်န့ၣ်န့ၣ် အတန့ၢ်ဘၣ်တမ့ၢ်ဘၣ်. မ့ၢ် Republican န့ၣ် အခီပညီဒီး ကြၢးလၢတၢ်ပာ်ပနီၣ်ဝဲဒၣ်အဆၢတလီၢ်လီၤတံၢ်လီၤဆဲးန့ၣ်လီၤ. အဒိဒီးဟံၣ်တဖျၢၣ် ပှၤမ့ၢ်တမၤတၢ်နီတဂၤဘၣ်ဒီး န့ၣ်ဒီဒၢး insurance ဒီးအဘၣ်ဒိပဒိၣ်ပပှၢ် အဲၣ်ဒိးတဲဝဲဒ်န့ၣ် အီၣ်ကလီပဒိၣ်အစ့ဒီဒၢးန့ၣ် တၢ်အိၣ်ဆူၣ်အိၣ်ချ့ဒီကျိၤန့ၣ် ဘၣ်ဒိဝဲဒၣ်ပဒိၣ်ပပှၢ်ဒိၣ်မး. မ့ၢ်ဟံၣ်တနီၤပမိၢ်ပပၢ်သးပှၢ် တၢ်အိၣ်ဆူၣ်အိၣ်ချ့မ့ၢ်တဂ့ၤဘၣ်န့ၣ်ဒီး အတၢ်အိၣ်ဆူၣ်အိၣ်ချ့ insurance မ့ၢ်တအိၣ် ပကမၤဒ်လဲၣ်. နာ်က့ဒီး အဝဲတမ့ၢ်ယၤ ဒ်သိးလၢမိၢ်ပၢ်သးပှၢ်မ့ၢ်မၤတကဲမ့ၢ်ဂ့ၤ, ခီဖျိလၢအဖိမ့ၢ်ဂ့ၤ အလံၤမ့ၢ်ဂ့ၤ, အအိၣ်ဝဲဒၣ်လၢတၢ်မၤလီၢ်ဒီး အန့ၢ်ဝဲဒၣ် full cover insurance ဖဲန့ၣ်အဃိန့ၣ် အဲၣ်ဒိးထံၣ်ဝဲဒ်န့ၣ်လီၤ. အဲၣ်ဒိးမၤဂ့ၤထီၣ်ဝဲဒၣ် ပကန့ၢ်ဘၣ် insurance အကျိၤအကျဲန့ၣ် ပကဘၣ်အိၣ်လၢတၢ်မၤလီၢ်, သုတမ့ၢ်ပအိၣ်ကလီတဂ့ၤ ကန့ၣ်တဂီၢ်လီၤ. အဃိဒီးပတဲဘၣ်န့ၣ်သု ခံကပၤလၢာ်လီၤ. ပှၤကိးဂၤဒဲးအိၣ်ဒီးတၢ်ဂံၢ်ဆူၣ်ဘါဆူၣ် ဒ်သိးတဲလၢခီၣ်ထံးမီၢ် တၢ်ဂံၢ်ဆူၣ်ဘါဆူၣ် party ခံကပၤလၢာ်အိၣ်ဒီးတၢ်ဂံၢ်ဆူၣ်ဘါဆူၣ် တၢ်ဂံၢ်ဆူၣ်ဘါဆူၣ် နာ်က့ဒီးသုဝဲသ့ၣ်တဖၣ် အိၣ်ဒီးသုကဘၣ်အိၣ်လၢတၢ်ဒိကနၣ်ဒီးဆိကမိၣ်သကိးန့ၣ်လီၤ. ကဲ certainty, the problems, immigration ဘၣ်ဃးဝဲဒၣ်လၢတၢ်ဟဲနုာ်လီၤဆူထံလီၢ်ကီၢ်ပူၤ, ပှၤလၢနုာ်လၢကီၢ်အမဲရကၤပူၤ အဝဲန့ၣ်မ့ၢ် immigration န့ၣ်မ့ၢ်တၢ်ဂ့ၢ်ကီဖးဒိၣ်တခါလၢဘၣ်တၢ်ကတိၤအီၤတလီၢ်လီၢ်တလီၢ်လီၢ်န့ၣ်လီၤ. Republican ဟီန့ၣ်န့ၣ် အဲၣ်ဒိးဝဲဒၣ်လၢ ပှၤလၢဟဲနုာ်လီၤကီၢ်အမဲရကၤပူၤခဲလၢာ်န့ၣ် ကဘၣ်မ့ၢ်ပှၤ legally ကဘၣ်အိၣ်ဒီးလံာ်ဒီးလီၤတံၢ်, မတၤဟဲနုာ်လီၤန့ၣ်ဒီး ပဒိၣ်ပှၤကဘၣ်သ့ၣ်ညါဝဲဒၣ် ဒီးထံဆၢကီၢ်ဆၢန့ၣ် ကဘၣ်တၢ်ပ့ဃာ်အီၤ ဒီးဘၣ်တၢ်မၤဃံဒီးအီၤ, အဝဲန့ၣ် Republican အတၢ်မံမီၢ် ဒီးအတၢ်အ policy ဒီးပှၤလၢဟဲအိၣ်ဖဲအတ legally သ့ၣ်တဖၣ်န့ၣ် အကဘၣ်က့ၤ, ဘၣ်ဆှၢက့ၤ, ပှၤလၢနုာ်လီၤခူသူၣ်တဖၣ်န့ၣ် ဘၣ်က့ၤဝဲန့ၣ်န့ၣ်, ဒီးအဝဲန့ၣ်န့ၣ် Republican အတၢ်ပာ်သူၣ်ပာ်သး, ဒီးပှၤတနီၤနီၤ ပတဲလၢ South America သ့ၣ်တဖၣ်ဒီး အဝဲဟဲနုာ်လီၤက့ၤဟးထီၣ်ဒုးဒီဒူၣ်ဒီထၢအါဂီၢ်ဂီၢ်လီၤ. ဒီးပှၤဟဲနုာ်လီၤန့ၣ် ပှၤအါန့ၢ်လၢပှၤကလီၢ်တဖၣ်အကလီၢ်ဒံး ပှၤဟဲနုာ်လီၤခူသူၣ်လၢအလံာ်တအိၣ်လဲၢ်တအိၣ်ဘၣ်န့ၣ်, ဟဲတုၤဖဲတၢ်မၤတအိၣ်ဘၣ်ဘျီ မၤကမၣ်တၢ်မၤ ခီဖျိအဲၣ်ဒိးတဲဒၣ် တသ့ၣ်ညါထံရူၢ်ကီၢ် တသ့ၣ်ညါကီၢ်အမဲရကၤတၢ်သိၣ်တၢ်သီလီၤ မၤကမၣ်တၢ်ဟးဂဲၤနါစံးနါစ့ အိၣ်ဒီဒူၣ်ဒီထၢအါဂီၢ် ကဲတၢ်ဂ့ၢ်ကီဖးဒိၣ်တခါ မ့ၢ်အဝဲန့ၣ်န့ၣ် Republican အဲၣ်ဒိးဝဲဒၣ်လၢတၢ်သ့ၣ်တဖၣ်တၢ်ကဘၣ်မၤရှဲရှဲန့ၣ်လီၤ. ပထံပကီၢ်ပှၤလၢဟဲနုာ်လီၤသ့ၣ်တဖၣ်န့ၣ် ပထံပကီၢ်ပဒိၣ်ပှၤခိၣ်နၢ်ပှၤဘၣ်မူဘၣ်ဒါကဘၣ်သ့ၣ်ညါလီၤတံၢ်လီၤဆဲး ဟဲတၢ်ဂ့ၢ်ဒ်လဲၣ်, အလံာ်အလဲၢ်အိၣ်တအိၣ်န့ၣ် မတၤမတၤလၢဟဲနုာ်လီၤန့ၣ်န့ၣ် ကၠီၤသူကၠီၤဝါန့ၣ် ပှၤကဘၣ်သ့ၣ်ညါလၢဟဲနုာ်လီၤကီၢ်အမဲရကၤပူၤ, မ့ၢ်လၢတၢ်အိၣ်သးခဲခဲအံၤန့ၣ်န့ၣ် ကၠီၤသူကၠီၤဝါဟဲနုာ်လီၤ ပှၤတသ့ၣ်ညါဘၣ်အါဂီၢ်ဂီၢ်န့ၣ်လီၤ. အမ့ၢ်တၢ်ဂ့ၢ်ကီတခါ မ့မ့ၢ်လၢ Democratic Party ဟီန့ၣ်န့ၣ် ပှၤအဝဲန့ၣ်အဲၣ်ဒိးတဲလၢ ပှၤဟဲနုာ်လီၤသ့လီၤ အခီပညီန့ၣ်န့ၣ် ပဟဲတုၤလံဘျီန့ၣ်ဒီး အခီပညီဟဲတုၤလၢပအိၣ်လံဘျီန့ၣ်န့ၣ် မ့ၢ်ဟဲတုၤလၢပအိၣ်ဘျီန့ၣ် မၤန့ၢ်က့ၤအလံာ်လဲၢ်နီၤ ပှၤသ့ၣ်တဖၣ်အံၤမၤတၢ်ဆူၣ်ဒိၣ်မး ဟဲကဲထီၣ် immigration ဟဲမၤဒိၣ်ထီၣ်ထံကီၢ်အါမး မၤတၢ်ဆူၣ် အဃိန့ၣ်ဒီး အဝဲသ့ၣ်ဘၣ်အိၣ်လၢအထံအကီၢ်န့ၣ် တၢ်ကီတၢ်ခဲကအိၣ်ဒီဒူၣ် အခိၣ်အနၢ်တဂ့ၤဘၣ် တၢ်ဖံးဒိၣ်တၢ်မၤဒိၣ်ဘၣ် မ့ၢ်ဟဲတုၤလၢပထံပကီၢ်လံန့ၣ်ဒီး ပျဲအီၤဟီ ပျဲတူၢ်လိာ်ဟီ ဟဲလီၤဟီ ဟဲမ့ၢ်တုၤဒီး မၤန့ၢ်က့ၤအလံာ်လဲၢ် ဒီးဒုးကဲထီၣ်ယၤထံဖိကီၢ်ဖိ အဝဲန့ၣ်လီၤ. တမ့ၢ်အအၢဘၣ် ဒီးတမ့ၢ်အဂ့ၤထဲန့ၣ်ညါဘၣ် ဒ်သိးယတဲတ့ၢ်န့ၣ် အဃိဒီး ပမ့ၢ်မၤဘၣ်ဖုးဒ်အံၤဟီန့ၣ် ပထံကီၢ်တဘ့ၣ်ဒီး ပှၤဟဲမုာ်ဟဲက့ၤမုာ်က့ၤဒီး အဝဲအံၤဟီန့ၣ်ဒီး နကဲ နမ့ၢ်ကဲဘၣ် အမဲရကၤ နကမၤဒ်လဲၣ်. မ့ၢ်ကဲထံဖိကီၢ်ဖိ အမဲရကၤထံဖိကီၢ်ဖိတူၢ်နီၢ်န့ၣ်လီၤ. လၢနမ့ၢ်ကဲဘၣ်ကီၢ်သူလ့ၤအပူၤဒီး ပှၤမ့ၢ်ဟဲနုာ်လီၤက့ၤလီၤဖဲအမုာ်အသးန့ၣ် နကတူၢ်ဘၣ်ဒ်လဲၣ် နကမၤဒ်လဲၣ် အဝဲန့ၣ် အတကမၣ်ဘၣ်. ခီဖျိလၢပှၤတကျါန့ၣ် democracy န့ၣ်က့ အသ့ၣ်ညါ ပှၤကညီအိၣ်လၢတၢ်ကီတၢ်ခဲဟဲဒီး ကဲပှၤကညီလၢဟဲဒီး မၤန့ၢ်က့ၤလံာ် မၤကွၢ်လၢမၤမ့ၢ်န့ၢ်ကျါလၢမၤ မၤမ့ၢ်တန့ၢ်ဒီးမၤဘၣ် ကန့ၣ် တၢ်သိၣ်တၢ်သီ သဘျ့ အဝဲန့ၣ်ဟ့ၣ်ဝဲဒၣ် တၢ်ခွဲးတၢ်ယာ်သဘျ့ တၢ်ဘၣ်တၢ်သဘျ့အဝဲန့ၣ် ကဲထီၣ်တၢ်လီၤပျံၤဖးဒိၣ်တခါလၢ အမဲရကၤထံဖိကီၢ်ဖိဘၣ်ကွၢ်ဆၢၣ်မဲာ်လံအီၤ ကဲထီၣ်တ့ၢ်လံအသးတဘျုးဘျီလံ. အဝဲန့ၣ်အဲၣ်ဒိးတဲန့ၣ် အဃိတၢ်ဘၣ်ဂ့ၢ်ဂ့ၢ်ဝဲအံၤ သုဝဲဒၣ်သုဆိကမိၣ်သကိး အဂ့ၢ်ဒ်လဲၣ်အၢဒ်လဲၣ်ဒီး ယတတဲသုဘၣ်. အဃိန့ၣ်ဒီး အဝဲအံၤမ့ၢ်တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ဒီးဒုးသ့ၣ်ညါသုတခါ ဟဲဟီ ဟဲမ့ၢ်တုၤလီၤဒီး ပကမၤန့ၢ်က့ၤလံာ်သုလဲၢ်ဖံးတၢ်မၤတၢ်ဘၣ်မနုၤ ပှၤသုကဲပှၤမၤတၢ်ဖိဆူၣ်ဒိၣ်မး အဝဲတခါန့ၣ် သုကဟဲနုာ်လီၤလၢပထံပကီၢ်န့ၣ် သုကဘၣ်အိၣ်ဒီးလံာ်ဒီးလဲၢ် သုဟဲနုာ်လီၤနါစိၤတသ့ဘၣ် ကၠီသူကၠီဝါ ပကဘၣ်သ့ၣ်ညါလီၤတံၢ်လီၤဆဲး မ့ၢ်တဘၣ်တၢ်သိၣ်တၢ်သီဘၣ် ပကဘၣ်သ့ၣ်ညါသုဂ့ၢ်သုကျိၤ သုအီၣ်ဟုၣ်ဒီး သုမၤသံတၢ် သုကဲ criminal မတၤ ပှၤထီၣ်ဖိမတၤ သုဟဲနုာ်လီၤလၢပထံပကီၢ် ပဘၣ်သ့ၣ်ညါ အဝဲတဖုန့ၣ်အိၣ်ဒ်န့ၣ်. အဃိန့ၣ်ဒီး အဝဲအံၤမ့ၢ်တၢ်လၢပအဲၣ်ဒိးတဲသကိးတၢ်လၢ ဟါဒီကတီၢ်လီၤနၣ်ရံၣ်ဝဲအံၤ, ဒီးပကလဲၤဆူညါတထံၣ် ဘၣ်ဃးဝဲဒၣ်လၢ environment stewardship ဘၣ်ဃးလၢခိၣ်ဃၢၤ nature တၢ် ကီတၢ်အိၣ်ဝးတရံးတၢ် ခီမ့ၢ်ဒီး ပမ့ၢ်တဲဒ်သိး business မ့ၢ်ဂ့ၤ company မ့ၢ်ဂ့ၤ တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့ environment stewardship သ့ၣ်တဖၣ်န့ၣ်န့ၣ် Republican န့ၣ်န့ၣ် အဝဲအဲၣ်ဒိးခီမ့ၢ်လီၤ company သ့ၣ်တဖၣ်အိၣ်ဒီး အဲၣ်ဒိးခီမ့ၢ်တၢ်သူၣ်ထီၣ်မ့ၢ်ဂ့ၤ ကၠိဖိမိၢ်ပၢ်မ့ၢ်ဂ့ၤ အဝဲဒၣ် ပှၤလၢအကဲဝဲဒၣ်တၢ်ကစၢ်ကစၢ်တဂၤ ကအိၣ်ဒီးဝဲဒၣ်ဒီးတၢ်စိတၢ်ကမီၤဒၣ်ဝဲလၢကမၤတၢ်လၢအနီၢ်ကစၢ် ကသ့ဒၣ်ဝဲ, ဒ်သိးကၠိဖိမိၢ်ပၢ်ဒီးအဖိဒၣ်ဝဲ သိၣ်လိဝဲကသ့ဒၣ်ဝဲ, မ့ၢ်ဘၣ်လဲၤသးလဲၤဆှၢကၠိန့ၣ် လဲၤဆှၢသ့ တလဲၤဆှၢန့ၣ် ဆှၢတသ့ဘၣ်. ခီဖျိဒ်သိးမိၢ်ပၢ်သ့ၣ်တဖၣ်ကအိၣ်ဒီးအတၢ်ခွဲးတၢ်ယာ်အါထီၣ် ownership သ့ၣ်တဖၣ်ကအိၣ်ဒီးအတၢ်ခွဲးတၢ်ယာ်အါထီၣ် ဒီး အဝဲန့ၣ်န့ၣ် Republican တၢ်ပာ်သး, မ့မ့ၢ်လၢ Democratic Party ဟီန့ၣ်န့ၣ် ခီပညီန့ၣ်ဒီး တၢ်သ့ၣ်တဖၣ်ကဘၣ်အိၣ်ဝဲဒၣ်လၢပဒိၣ်ပပှၢ်တၢ်ပၢတၢ်ပြးတၢ်တီခိၣ်ရိၣ်မဲခဲလၢာ် ပဒိၣ်မ့ၢ်တဲယါန့ၣ်ဒီးမၤယါန့ၣ်လီၤ. ပကဘၣ် company တဖျၢၣ်န့ၣ်ဒီး အဒိန့ၣ်ဒီး ကမၤတၢ်တမံၤဂ့ၤတမံၤဂ့ၤန့ၣ်ဒီး ကဘၣ်အိၣ်ဒီးပဒိၣ်အတၢ်တီခိၣ်ရိၣ်မဲခဲလၢာ်ခဲဆ့, အိၣ်မူဖဲအသးမၤဖဲအသးတသ့ဘၣ်. ဒီးပဒိၣ်အဲၣ်ဒိး အဒိကဘၣ်အိၣ်လၢပဒိၣ်အတၢ် control ပူၤခဲလၢာ်ခဲဆ့, ပမ့ၢ်တဲတၢ်ကတိၤညီညီဖိန့ၣ် အိၣ်သကိးတၢ်ဘျၢတခါဃီဖီလာ်, အဝဲန့ၣ်ဘၣ်ဃးဝဲဒၣ်ဒီး democratic အတၢ်ပာ်သူၣ်ပာ်သး လၢဘၣ်ဃးလၢ environment stewardship န့ၣ်န့ၣ် တၢ် ခိၣ်ဟဲန့ၣ်ဆၢ တၢ်အိၣ်သးကီၢ်ကပၤကီၢ်ပၤ တၢ်အံးထွဲကွၢ်ထွဲ အဝဲတၢ်လီၤဆီ အဃိဒီး အဂ့ၤခံခါလၢာ်လီၤ. အဂ့ၤဒိၣ်အဂ့ၤဆံး အကဘၣ်ဒိ future ဒ်လဲၣ် အကဘၣ်ဒိဒ်လဲၣ် ကဟ့ၣ်ဂံၢ်ဘါနၤဒ်လဲၣ် နဒိးသ့ၣ်နီၣ်သးလၢနတၢ်ဃုထၢတၢ်န့ၣ်အပူၤလၢ နအဲၣ်ဒိး vote ဝဲဒၣ် party ခံ party လၢမတၤလဲၣ်န့ၣ်လီၤ. ကဲ လၢခံအကတၢၢ်တခါ ဘၣ်ဃးဒီး education န့ၣ်လီၤ. တၢ်ကူၣ်ဘၣ်ကူၣ်သ့, ကဲ တၢ်ကူၣ်ဘၣ်ကူၣ်သ့န့ၣ်န့ၣ် Republican ပကတဲဆိလၢ Democratic Party, Democratic Party န့ၣ် အဲၣ်ဒိးဝဲဒၣ်ကၠိန့ၣ်ဒီးကဘၣ် free, ကဘၣ်သူဝဲဒၣ်ပဒိၣ်ပပှၢ်က့, ဝံၤလီၤန့ၣ်ဒီး community college, ဝဲဒၣ် college သ့ၣ်တဖၣ် အဝဲဒၣ်ကဘၣ် free လၢပှၤကိးဂၤဒဲးအဂီၢ် ပှၤမၤလိတၢ်ဖိသ့ၣ်တဖၣ်အဂီၢ်, ကဒီးပှၤလၢဖျိအတီတဆံန့ၣ် လဲၤထီၣ်ကၠိန့ၣ် ကဘၣ် free လီၤ. အဝဲန့ၣ် တၢ်ဝဲန့ၣ်ဒ်ပတူၢ်လိာ်သ့ဂ့ၤဂ့ၤဘၣ်ဘၣ်လီၤ. ဝံၤဘျီန့ၣ်ဒီး လၢတၢ်သိၣ်လိအပူၤန့ၣ်ဒီး အိၣ်ဒီးတၢ် အဝဲဟ့ၣ်ဝဲဒၣ် free တကပၤ ဘၣ်ဆၣ်ဒီးဒ်သိးမုၢ်ကဒ့ၣ် ဟ့ၣ်ဒီးတၢ်သဘျ့လၢ အတဘၣ်ကျဲဘၣ်ကပိၤန့ၣ် အိၣ်ဒီဒူၣ် အဝဲတခါယကတဲတၢ်ခါဝဲဘၣ်ဃးဒီးပှၤနာ်တၢ်ဖိတစဲးမုၢ်ကိၣ် ယတဲလၢပှၤအိၣ်ဒီးအထူအယွၤသ့ၣ်တဖၣ်န့ၣ် ခီဖျိလၢသိကၠိပူၤန့ၣ်ဒီး ခဲဝဲ အဲၣ်ဒိးမၤဝဲအပတီၢ်တုၤပှၤ 13 နံၣ် 14 နံၣ်ဒီး မ့ၢ်တဲန့ၣ်ဒီး ကးထီၣ် ဟ့ၣ်လီၤဝဲဒၣ်တၢ်ဒီတဒၢ ကးထီၣ်မံဃုာ်ဂဲၤဃုာ်သ့လံ တၢ်ခွဲးတၢ်ယာ်အိၣ် ပမ့ၢ်တဲတၢ်ကတိၤလၢာ်န့ၣ်န့ၣ် ဒီးပိာ်မုၣ်ပိာ်ခွါ ပိာ်မုၣ်တကိးပိာ်မုၣ်မံလိာ်သကိးသး LGBT တၢ်ဂ့ၢ်တၢ်န့ၣ် ပိာ်ခွါဒီးပှၤမၢလီၤကီမၤသ့ ဘျီဒီးမိၢ်ပၢ်တၢ်ခွဲးတၢ်ယာ်တအိၣ်ဘၣ် လၢဖိသ့ၣ်တဖၣ်အဖီခိၣ်န့ၣ် မိၢ်ပၢ် အတၢ်စိတၢ်ကမီၤတအိၣ် ဒီးဒ်န့ၣ်ဒီး မ့မ့ၢ် Republican ပတဲဒိ နဖိမ့ၢ်ကမၤကမၣ်တထံၣ်ဒီး နမ့ၢ်ဘၣ်သ့ၣ် နမ့ၢ်လဲၤတီၢ်ဘၣ်တထံၣ်န့ၣ်ဒီး နမိၢ်နပၢ်တၢ်ခွဲးတၢ်ယာ်အိၣ်ဒံး ခီဖျိနဖိဒီးနကစၢ်လီၤ နအဲၣ်အီၤဒီး နတီၢ်အီၤန့ၣ်ဒီး မ့တမ့ၢ်တၢ်လီၤဘီလီၤမုၢ်န့ၣ် အဂ့ၤလီၤ ပအဲၣ်ဒိးတဲန့ၣ် အဝဲန့ၣ် Republican မ့မ့ၢ်လၢ Democratic န့ၣ် သုကဘၣ်အိၣ်လၢပဒိၣ်တၢ်တီတၢ်တဲခဲလၢာ် ကၠိသရၣ်တၢ်တဲခဲလၢာ်အပူၤ နမၤကမၣ်နဖိတကဲးဒီး အဝဲန့ၣ်န့ၣ် အဝဲဟဲသ့ဝံၤနဖိအဟဲ ဟ့ၣ်နၤတၢ်ကမၣ် အဝဲန့ၣ်န့ၣ် ပအဲၣ်ဒိးတဲယၤန့ၣ် အဝဲအံၤ party ခံ party အတၢ်မၤ အဃိန့ၣ်ဒီး ဝံၤဘျီန့ၣ်န့ၣ် လၢ education အပူၤဖဲန့ၣ် ဒ်သိးတဲကွံာ်လံ ပှၤလၢအလဲၤထီၣ် college free ဘျီန့ၣ်ဒီး အဟ့ၣ်ဝဲဒ်န့ၣ် ဒီးလၢပှၤလၢ မၤလိတၢ် ဒ်သိး သူလၢာ်ဂီၤ တမ့ၢ်သူလၢာ်ဂီၤဘၣ် သူဝဲဒၣ်ပဒိၣ်ပပှၢ် ထံဖိကီၢ်ဖိအစ့အါဂီၢ်လၢ ကဆှၢဝဲဒၣ် ကဆီၣ်ထွဲဒၣ် ပှၤမၤလိတၢ်ကူၣ်ဘၣ်ကူၣ်သ့ ကမၤလိဒီးတၢ်ပတီၢ်ထီန့ၣ်လီၤ. မ့မ့ၢ်လၢ Republican န့ၣ်ဒီး အဝဲတၢ်တဒ်န့ၣ်ဂ့ၤဒီးဘၣ်. Okay ပှၤလၢအမၤလိတၢ်ဒ်သိး တၢ်ဂ့ၢ်အံၤဘၣ်ထွဲဒ်သိးလၢမုၢ်ကီၢ်ယတဲခီၣ်ထံးန့ၣ် ပမၤလၢအမၤလိတၢ်ဖျဲးလီၤဆီသ့ၣ်တဖၣ်န့ၣ်ဒီး ကဘၣ်န့ၢ် scholarship ပှၤသ့ၣ်တဖၣ်အံၤကဘၣ်ကဲဒၣ်ထံကီၢ် အပှၤဃ့ၢ်တၢ်ဆူညါ ပှၤဆှၢတၢ်ဆူညါ အဃိန့ၣ်ဒီး ပှၤလၢအမ့ၢ်တန့ၢ် ခိၣ်နူာ်မုၢ်ဃၢ် မ့ၢ်ကုၢ်ရူၢ်သ့ၣ်တဖၣ်န့ၣ် အတကြၢးန့ၢ်ဘၣ် college တကြၢး free ဘၣ် အဲၣ်ဒိးတဲဝဲန့ၣ်န့ၣ် ကဘၣ်အိၣ်ဒီးအဘူးလၢပှၤမၤတၢ်ဖိသ့ၣ်တဖၣ် ကၠိဖိသ့ၣ်တဖၣ် တုၤလၢဖျိထီၣ်ကၠိဝဲန့ၣ် ကဘၣ်အိၣ်ဒီးတၢ်ဖံးတၢ် ကဘၣ်ထီၣ်ကၠိ ကဘၣ်ဂဲၤလိာ် ကဘၣ်ကဲဆါ ကဘၣ်သုးထီၣ်ဒီးတၢ်အိၣ်မူ ပမ့ၢ်ဟ့ၣ်အီၤတၢ် free free ခဲန့ၣ်ဒီး အဝဲဖျိနီၤတကး တၢ်ကူၣ်ဘၣ်ကူၣ်သ့အပတီၢ်တအိၣ်ဘၣ်. ခီဖျိအမၤလိန့ၢ်တၢ် free အဃိန့ၣ်န့ၣ် အဲၣ်ဒိးတဲဝဲဒ်န့ၣ် ဒီးအဝဲမ့ၢ်တၢ်ဘၣ်ဂ့ၢ်ဂုာ်ဖးဒိၣ်တခါ အဝဲအံၤ နနာ်ဒၣ်ဝဲနအိၣ်ဒီးနတၢ်ဆိကမိၣ်လၢလၢပှဲၤပှဲၤ လၢနကဆိကမိၣ်သကိးန့ၣ်လီၤ. တၢ် free လၢဟီၣ်ခိၣ်ချၢ တၢ်က control နၤ, မ့မ့ၢ်လၢအဝဲတဖုန့ၣ်ဒီး တၢ်တ free ဘၣ်နာ်က့ နအိၣ်နကစၢ်လၢနက control နသး, ပမ့ၢ်တဲတၢ်ကတိၤညီညီဖိန့ၣ်န့ၣ်, နာ်က့နမ့ၢ်တဲအီၤဒ်န့ၣ် အဘၣ်ဒိဆါယဲၢ် အနီၢ်ကီၢ်န့ၣ် အပတီၢ်ဝဲန့ၣ်တမ့ၢ်ယဲၢ်ဘၣ် ပအဲၣ်ဒိးတဲန့ၣ်ဒီး နမ့ၢ်ကဲဝဲဒၣ် Republican အ party န့ၣ်န့ၣ် အအိၣ်ဒီးနနီၢ်ကစၢ်တၢ်ပၢလီၤသးဒီး တၢ်တ free ဘၣ်န့ၣ်, တၢ်တ free ဘၣ်န့ၣ် စှၤဒီး နတၢ်ပၢလီၤသးန့ၣ်အါ, Democratic Party န့ၣ်န့ၣ် တၢ် free အါ, ဘၣ်ဆၣ်နအိၣ်လၢတၢ်အံးထွဲကွၢ်တၢ် control နၤအါ, မ့ၢ်ဝဲန့ၣ်တခါ ကဲ, လၢခံကတၢၢ်တခါ, ဘၣ်ဃးဒီး တၢ်အိၣ်ဆူၣ်အိၣ်ချ့အဝဲၤကျိၤလၢခံကတၢၢ်ဘၣ်ဃးဒီးလၢ pro life, တၢ်မၤလီၤတဲာ်ဖိ ပကိးလၢ abortion န့ၣ်လီၤ. Abortion လၢ ကီၢ်အမဲရကၤမ့ၢ်တၢ်ဂ့ၢ်ကီဖးဒိၣ်တခါ Democratic Party န့ၣ် တၢ်မၤလီၤတဲာ်ဖိန့ၣ် ဟ့ၣ်ဝဲဆီၣ်ထွဲဒီးသူဝဲဒၣ်ကျိၣ်စ့အါဂီၢ်ဂီၢ်လီၤ. လၢပဒိၣ်ပှၤထံဖိကီၢ်ဖိအတၢ်ဖံးတၢ်မၤကျိၣ်စ့န့ၣ် ဒီးဆီၣ်ထွဲဝဲဒၣ် မ့ၢ်တဲန့ၣ်ဒီး legally တၢ်မၤလီၤတဲာ်ဖိန့ၣ်သ့န့ၣ်လီၤ. အဃိန့ၣ်ဒီး နကထံၣ်ဘၣ်ပှၤဆးဒးပၠးမၤမၤန့ၣ်လီၤ. အဃိဒီးမ့မ့ၢ်လၢ Republican န့ၣ် အဲၣ်ဒိးတၢ်မၤလီၤတဲာ်ဖိန့ၣ်တဂ့ၤဘၣ်. ကဘၣ်မ့ၢ်ဝဲလၢတၢ်ဆူးတၢ်ဆါနီၢ်နီၢ်ကီၢ်ကီၢ် တၢ်ကီတၢ်ခဲအိၣ်နီၢ်နီၢ်ကီၢ်ကီၢ်မးသ့. မ့မ့ၢ်လၢဒ်သိး Democratic ဟ့ၣ်ဝဲခဲခဲအံၤန့ၣ် အဝဲတမ့ၢ်တၢ်ဆူးတၢ်ဆါဘၣ်. တနီၤနီၤဟးမုာ်ဒ်မုာ်တၢ်ဟးတဒါလိာ်သးဟ့ၣ်ဝဲ, မ့ၢ်ကၢၢ်န့ၣ်ဟ့ၣ်ဝဲတၢ်ခွဲးတၢ်ယာ်လၢကၠိလၢတၢ်ကူၣ်ဘၣ်ကူၣ်သ့ free န့ၣ်လံ class န့ၣ်လံ. အန့ၣ်မၤလီၤဒၢလီၤဘျီန့ၣ် ကွၢ်န့ၣ် လဲၤမၤလီၤတဲာ် free ခီမီစ့မးစ့လီၤ. ဆှၢလၢကၠိ free လၢာ်က့, တဒါဖဲန့ၣ်ဒၢထီၣ်ဖိဒီး ဟဲမၤလီၤတဲာ်လၢာ်က့, မ့ၢ်တဲတၢ်ကတိၤလၢာ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် Democratic Party တၢ်မၤတခါလၢ အကဲဝဲဒၣ်တၢ်ဂ့ၢ်ကီဖးဒိၣ်တခါလၢအဘၣ်တဲခးလိာ်သးဒီး Republican. အဃိန့ၣ်န့ၣ် ဘၣ်ဃးလၢ pro life တၢ်မၤလီၤတဲာ်ဖိသ့ၣ်တဖၣ်အံၤန့ၣ် ပှၤနာ်တၢ်ဖိသ့ၣ်တဖၣ်နာ်ဒ်လဲၣ် ပတသ့ၣ်ညါဘၣ်. အဃိန့ၣ်ဒီးဒ်သိးယတဲတ့ၢ်န့ၣ်လီၤ. Party ခံ party ဒ်တမ့ၢ်အတၢ်ဂံၢ်ဆံးဘါဆံး အတၢ်ဂံၢ်စၢ်ဘါစၢ်နာ်က့ဒီး ဒ်ပမ့ၢ်ပှၤနာ်တၢ်ဖိတဂၤ တၢ်ကတိၤလၢအကတၢၢ်ထံၣ်ကယဲၢ်ဒိးလၢသုကနာ်အီၤထံထံဆးဆးန့ၣ်လီၤ. ဘၣ်ဃးလၢတၢ်မၤသံဝဲဒၣ်အဖိသၣ်ဝဲန့ၣ်န့ၣ် ဒီးတၢ်ကူၣ်ဘၣ်ကူၣ်သ့အတကွီၢ်ဝဲန့ၣ်န့ၣ် သုဝဲသ့ၣ်သုမ့ၢ်နာ်လၢအဂ့ၤဟီန့ၣ်ဒီး ပတူၢ်လိာ် ပကထီဒါသုတသ့ဘၣ်. တနီၤနီၤတဲဝဲဒၣ်လၢ this is our body, our choice. ပ choice ဒီးပ body ဒ်ပဖဲပကမၤလီၤတဲဝဲဒၣ်. တၢ်မၤလီၤတဲာ်ဖိသၣ်န့ၣ်တမ့ၢ်န body ဘၣ်. နမ့ၢ်ကွၢ်က့ၤတၢ်မ့ၢ်တၢ်တီနီၢ်နီၢ်န့ၣ်ဒီး တၢ်မၤလီၤတဲာ်ဖိသၣ်လၢနဖဲန့ၣ်ဒီး အဝဲန့ၣ်တမ့ၢ်န body ဘၣ်. န body နစုန့ၣ် ဒီးတဲာ်ကွံာ် မတၤတဂၤတတြီနၤဘၣ်. နကိာ်ဘိ လဲၤဒိးကွံာ်နနၢ်, လဲၤကွံာ်နနၢ်ဒ့ နမဲာ်ချံတူၢ်ထီၣ်ကွံာ် နစုဒီးတူၢ်ကွံာ် နခီၣ်ဒီးတူၢ်ကွံာ်, အဝဲန့ၣ် your body, your choice နမၤသ့. သးသမူလၢအအိၣ်လၢနပူၤဝဲန့ၣ်ဒီး တဘၣ်ဃးဒီးန body ဘၣ်. ပှၤတဂၤလံ ပှၤတဂၤန့ၣ်အိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢကဟဲအိၣ်မူဝဲအဂီၢ်လီၤ. အဃိန့ၣ်ဒီး အဝဲလဲၤမၤသံဝဲဒၣ်ပှၤတဂၤန့ၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ်န့ၣ်, အဃိန့ၣ်ဒီး အဝဲဒၣ်သူဝဲဒၣ်တၢ်ကတိၤလၢ ပမိၢ်ပှၢ်ဒီးပကစၢ်ကွၢ်ဖဲပကမၤ, အနီၢ်ကီၢ်ဒီး နမိၢ်ပှၢ်နကစၢ်မၤလၢနကလဲၤဆဲးကံၢ်ဆဲးကွီသး နမိၢ်ပှၢ်ဒီးနကစၢ်လီၤတၢ်သ့ၣ်တဖၣ်န့ၣ်, အဃိဒီးအဝဲမ့ၢ်တၢ်ဂ့ၢ်ကီဖးဒိၣ်တခါ မ့မ့ၢ်လၢ Democratic Party န့ၣ် Democratic Party န့ၣ် တၢ်ဝဲဘၣ်ဟ့ၣ်ဝဲတၢ်ခွဲးတၢ်ယာ်, အဲၣ်ဒိးဝဲဒၣ်လၢ ပှၤကတူၢ်လိာ် ပကဘၣ်မၤစၢၤ ဒီးသူဝဲဒၣ်ကျိၣ်စ့ဟးထီၣ်အါဂီၢ်တၢ်ဂ့ၢ်ဝဲန့ၣ်လီၤ. မ့မ့ၢ်လၢ Republican န့ၣ်ဒီး အဲၣ်ဒိးထီဒါဝဲဒၣ်တၢ်သ့ၣ်တဖၣ်အံၤ တၢ်သ့ၣ်တဖၣ်အံၤတမ့ၢ်တၢ်လၢအဂ့ၤဘၣ်. ပမ့ၢ်တဲတၢ်ကတိၤလၢအလၢာ်ကတၢၢ်န့ၣ်န့ၣ် Republics န့ၣ်ဒီး ထံဖိကီၢ်ကစၢ်သ့ၣ်တဖၣ်အံၤန့ၣ်န့ၣ် အဲၣ်ဒိးဒၣ်လၢပတၢ်အိၣ်မူန့ၣ် ပကဘၣ်အိၣ်ဒီးပခွဲးပယာ်, ပတၢ်န့ၢ်သါ ခီဖျိ traditional life, ဟံးဝဲဒၣ် traditional အတၢ်အိၣ်မူန့ၣ်အါ, မ့ၢ်လၢ Democratic Party န့ၣ် လူၤဝဲဒၣ်လၢ တၢ်ခွဲးတၢ်ယာ်ဒီးတၢ်အိၣ်သးအါ, အဝဲန့ၣ်ပတဲနၤသုထဲထဲန့ၣ်ဆိကမိၣ်သးဒ် သုနၢ်ပၢၢ်ဒီးကသ့ဒၣ်အါထီၣ်ဖးဒိၣ်, အဃိဒီးယဲဒ်ယမ့ၢ်ပှၤနာ်တၢ်ဖိတဂၤအသိးန့ၣ်ဒီး ယအံၣ်ၡူရ့းမ့ၢ်တအိၣ်ဘၣ်, တၢ်ဘျီမ့ၢ်တအိၣ်ဘၣ်, ယတၢ်ဝဲန့ၣ် တၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်, နာ်က့ဒီး ယမ့ၢ်တအၢၣ်လီၤတူၢ်လိာ်ဘၣ်လၢ ပှၤမၤသံပှၤကညီဘၣ်န့ၣ် abortion ဒီး murder လီၤ, ကဲတၢ်မၤသံလီၤ, ပှၤမၤသံတၢ်ဖိလီၤ. မ့ၢ်အိၣ်ဝဲဒီးတၢ်သိၣ်တၢ်သီဖိလၢအ legal အသဘျ့လီၤ, အတီအတြၢ် တၢ်မၤသံတၢ်တီတၢ်တြၢ်လီၤ အဝဲန့ၣ်ဒီး သုဝဲသုမ့ၢ် vote ဝဲဒၣ်ပှၤဝဲန့ၣ်ဒီး သုတၢ်ခွဲးတၢ်ယာ်အိၣ်, အဃိန့ၣ်ဒီး သုကကဲပှၤဖဲလဲၣ်တဂၤလဲၣ်. ဒီးတဟါညါဒ်ယတဲတၢ်အသိးန့ၣ် ယဲန့ၣ် ယက vote တၢ်လဲၣ် ယဆိကမိၣ်ကြၢးသုသ့ၣ်ညါန့ၣ်လီၤ. တဟါညါဒ်ယကတဲဘၣ် ထဲထဲအံၤ မ့မ့ၢ်လၢတၢ်ဂ့ၢ်အတကွီၢ်အပူၤလၢပှၤတဲဝဲဒၣ် economy ပှၤမၤတၢ်ဝဲန့ၣ် ပှၤသူၣ်တၢ်ဝဲန့ၣ် ဒီဒူၣ်တၢ်န့ၣ် ကဲယတဲဒၣ်တၢ်မိၢ်ပှၢ်, ပထံၣ်ဘၣ်လၢပတံၤဖိသကိးဖိ ပသကိးဖိ စီၤဘျူး အဝဲဒၣ်တဲဝဲလၢလၢပှဲၤပှဲၤလံ, အဝဲဒၣ်ယကိးနၤတဲဝဲအါယၤပါယၤ, အဃိန့ၣ်ဒီး ယဲဒၣ်ယဟဲက့ၤဖဲဒီး ယပာ်ဖှိၣ်လၢတၢ်ဂ့ၢ်မိၢ်ပှၢ် တခါဖိခံဖးဖိလၢ မိၢ်ပၢ်လၢ အသ့ၣ်အဆိကမိၣ်ဝဲတထီၣ်ဘးဘၣ် တတုၤဒံးဘၣ်သ့ၣ်တဖၣ်မ့ၢ်ဂ့ၤ, အဘၣ်ဒ်လဲၣ်ကမၣ်ဒ်လဲၣ်ဒီး ယတဲပျးန့ၢ်သုခဲလၢာ် တၢ်ဂံၢ်ဆူၣ်ဘါဆူၣ်ခံကပၤလၢာ် တကဲတမှဲတလၢပှဲၤဘၣ်. နကဲယနာ်လၢ ယတၢ်ကတိၤဝဲအံၤကကဲထီၣ်က့ၤတၢ်ဂံၢ်တၢ်ဘါ ဒီးတၢ်သ့ၣ်ညါနၢ်ပၢၢ်လၢသုဂီၢ်တကဲတမှဲ လၢဟါလီၤကတီၢ်နၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်လၢဟဲနုာ်လီၤဒီးကွၢ်ဘၣ်ဟ့ၣ်ဂံၢ်ဘါဘၣ်ဒ်ကီၢ်သူလ့ၤ direction အ channel ဝဲအံၤ, ဒီးဒ်သိးယတဲတ့ၢ်န့ၣ်လီၤ. ယဒိလၢ သုကဟ့ၣ်ဂံၢ်ဘါဒံးယၤ subscribe ဘၣ်, ဆီၣ်လီၤဘၣ်ဒၢလၢဖိ, share ဘၣ်, comment လီၤဘၣ်, တၢ်ထံၣ်တၢ်မံမီၢ်အိၣ်ဒ်လဲၣ်, န့ၣ်မ့ၢ်တၢ်လၢယအဲၣ်ဒိးတဲလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. တဟါညါအံၤဒ် တနံၤညါဒ်အမ့ၢ်အိၣ်ဘှံးနံၤအသိးဒီး ယအဲၣ်ဒိးဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်အမံၤကိးနီၢ်ဂၤဒဲးန့ၣ်လီၤ. လၢခံကတၢၢ် ပထံၣ်လိာ်သးလၢကီၢ်သူလ့ၤ တၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.